ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January 30 အသီ 30 နီၤ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ တဲပၠးဒီးတၢ်ကစီၣ်အခိၣ်တီအိၣ်ခံထံၣ်နီၤ. တထံၣ်န့ၣ် တဲကျိချံလီၢ်လံၤပိၢ်ဖးထီၣ်ဘၣ် ဖိသၣ်လွံၢ်ဂၤအကျါနီၤ, သံဝဲဒၣ်ခံဂၤနီၤ ဘၣ်ဒိဝဲဒၣ်ခံဂၤ တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ် သုးက့လွံၢ်နီၤ ဖဲဒဝဲ ရွှေကူ တၢ်သမံသမိးတြဲၤဒီးနီၤ စခါတၢ်လူၢ် တၢ်ထီၣ်သ့န့ၢ်ဝဲဒုၣ်ဒါ သံဝဲဒၣ်န့ၣ်ယဲၢ်ဂၤနီၤ ဖီၣ်သမူန့ၢ်ဝဲဒၣ်လွံၢ်ဂၤ, ဒီးန့ၢ်ဝဲကျိတၢ်စုကဝဲၤန့ၣ် 10 တခိၣ် တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ခိၣ်တီခံထံၣ်လီၤနီၤ. ယကတဲဆိဖးဖျါဆိထီၣ်လၢ သုးက့ဃုလီၢ်ကဝီၤနီၤ, တဲဝဲဒၣ်ကျိချံလီၢ်လံၤပိၢ်ဖးထီၣ်ဘၣ်ဖိသၣ်လွံၢ်ဂၤအကျါ သံဝဲဒၣ်ခံဂၤနီၤ ဘၣ်ဒိဝဲဒၣ်ခံဂၤ တၢ်ကစီၣ်ပာ်ဖျါနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်နီၤ, နိၣ်တကီကီၢ်ဆၣ်ကွံလၢၢ်တၢသဝီနီၤ, ဖဲအပူၤကွံာ်လါ January 28 သီမုၢ်ဃ့ၢ်လီၤအနံၤန့ၣ်နီၤ, ကျိချံလီၢ်လံၤလၢတပိၢ်ဖးထီၣ်ဒံးဘၣ်တဖျၢၣ်ပိၢ်ဖးထီၣ်အဃိနီၤ, ဖိသၣ်ဘၣ်ဒိဝဲဒၣ်လွံၢ်ဂၤအကျါ သံဝဲဒၣ်ခံဂၤနီၤ, ဘၣ်ဒိဘၣ်ထံးဝဲဒၣ်ခံဂၤအဂ့ၢ်နီၤ လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤနီၤ. ကွံလၢၢ်တၢသဝီဖိသၣ်လွံၢ်ဂၤလၢအဘၣ်ဒီးကျိချံသ့ၣ်တဖၣ်အံၤန့ၣ် အသးနံၣ်အိၣ်ဖဲ 6 နံၣ် 7 နံၣ်အခိၣ်အဃၢၤဒီး အဝဲသ့ၣ်န့ၣ်တဖၣ်န့ၣ်နီၤ, မ့ၢ်ဝဲဒၣ် စီၤဆၣ်ဖိနီၤ, စီၤဆၣ်ဖိဃံဒီး စီၤဆၣ်ဖိဃ့ဒီးနီၤ, နီၢ်မုၢ်လါစူဃုာ်ဒီးနီၤ အဒ့မုၣ်လၢအကတိၤတၢ်တဘၣ်ဘၣ်တဂၤန့ၣ်, တဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဖိသၣ်လွံၢ်ဂၤအံၤန့ၣ် လိာ်ကွဲဝဲဒၣ်ဖဲအဟံၣ်ကပၤဆၢကတီၢ်ထံၣ်ဝဲဒၣ်ကျိချံလၢအတပိၢ်ဖးထီၣ်ဒံးဘၣ်ဒီးနီၤ, တီၢ်လိာ်ကွဲဝဲအဃိနီၤ ပိၢ်ဖးထီၣ်ဝဲဒီးနီၤ, ပိာ်ခွါခံဂၤသံကွံာ်ဝဲတဘျီဃီအသိးနီၤ ပိာ်မုၣ်ခံဂၤန့ၣ် ဘၣ်ဒိဝဲဒီးနီၤ, တၢ်လဲၤဆှၢအဝဲသ့ၣ်လၢတၢ်ဆါဟံၣ်အဂ့ၢ်နီၤ ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဖၣ်စံးဝဲဒၣ်ဒ်အံၤန့ၣ်လီၤနီၤ. အဝဲစံးလဲၣ်နီၤ, ပသ့ၣ်ညါဘၣ်လၢဖိသၣ်ခဲလၢာ်လွံၢ်ဂၤနီၤ ပိာ်မုၣ်ခံဂၤ ပိာ်ခွါခံဂၤနီၤ, ပှၤလွံၢ်ဂၤန့ၣ် မ့ၢ်ပိာ်ခွါခံဂၤန့ၣ် သံဂၤမဲာ်တဘျီဃီနီၤ, မ့မ့ၢ်လၢပိာ်မုၣ်ခံဂၤန့ၣ် ဘၣ်ဒိဝဲဒၣ်အဃိဒီး တၢ်လဲၤဆှၢအဝဲသ့ၣ်တၢ်ဆါဟံၣ်န့ၣ်လီၤနီၤ. အပူၤကွံာ်လၢတၢ်ဒုးကဲထီၣ်အဆၢကတီၢ်န့ၣ် ပယီၤန့ၣ်ခးလီၤဝဲဒၣ်ကျိဖးဒိၣ်ချံတဖၣ်လီၤတဲာ်လၢသဝီပူၤန့ၣ် တပိၢ်ဖးထီၣ်ဒံးဘၣ်အိၣ်ဝဲ, ဖိသၣ်တဖၣ်အံၤန့ၣ် တသ့ၣ်ညါဝဲဒၣ်နီၤ လိာ်ကွဲဝဲအဃိဒီး ပိၢ်ဖးထီၣ်ဝဲဒၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤနီၤ. လၢန့ၣ်အမဲာ်ညါနီၤ ကျိချံလၢလီၢ်လံၤလၢအပိၢ်ဖးထီၣ်ခဲအံၤန့ၣ်တဖၣ်န့ၣ်နီၤ, တၢ်တယာ်လၢကမ့ၢ်ဝဲဒၣ် ခွ့ဘိမ့ၣ်ပိၢ်နီၤ, ခွ့ဘိန့ၣ်ဝဲဒၣ်အံၣ်နၤကၤနီၤ, အံၣ်နၤကၤလၢပှၤတ့န့ၢ်လၢကျိခိၣ်တိၤပခးကျါန့ၣ် တၢ်လီၤတဲာ်ပိၢ်ဖးဝဲနီၤ. ဖိသၣ်ပိာ်မုၣ်လၢအဘၣ်ဒိခံဂၤအံၤန့ၣ် ဘၣ်ဒိဝဲဘၣ်ထံးဝဲဒၣ်နးနးကလဲာ်နီၤ, တၢ်လဲၤဆှၢအဝဲသ့ၣ်ဆူကၠီၣ်တဲၣ် အိၣ်ဖး တၢ်ဆါဟံၣ်အဂ့ၢ်န့ၣ် သ့ၣ်ညါဘၣ်လၢဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဖၣ်အအိၣ်န့ၣ်လီၤနီၤ. ဒီးမ့ၢ်အိၣ်ဘူးလၢကီၢ်ဆၢဒီး မ့ၢ်ဘၣ်ဒိဘၣ်ထံးဒီး ကဘၣ်လဲၤလၢကီၢ်ဆၢဒီးတၢ်ဆါဟံၣ်တပှၢ်တၢၢ်လီၤနီၤ. မၤလၢကစၢ်တၢ်ဆါဟံၣ်ဒီး တၢ်ကူၣ်လၢလီၢ်ပှဲၤဒိၣ်ဘၣ်န့ၣ် ဘၣ်ကွဲးယၤ ဘၣ်ဖှဲးယၤ မ့ၢ်တၢ် အဝဲဒၣ်တၢ်စုကဝဲၤမ့ၢ်တအိၣ်လၢပှဲၤလၢဘၣ်ဖှဲးကွဲးအီၤန့ၣ် ဘၣ်လဲၤတၢ်ဆါဟံၣ်ဖးဒိၣ်လီၤနီၤ. မ့ၢ်အိၣ်ဖျဲၣ်တၢ်ဆါဟံၣ်န့ၣ် မ့ၢ်တၢ်ဆါဟံၣ်န့ၣ် အဒိၣ်ထဲန့ၣ်ဘၣ် ဆိကမိၣ်နီၤ တၢ်ဆါဟံၣ်ကမၤသ့ဝဲဒၣ် အပတီၢ်န့ၣ်သိးလၢစုမွဲတၢ်ဆါဟံၣ်လီၤနီၤ, မုၢ်နံၤတၢ်ဆါဟံၣ်ဒီးတုၤဝဲဆိကမိၣ်နီၤ. လၢန့ၣ်အမဲာ်ညါနီၤ ကျိချံလၢလီၢ်လံၤလၢအပိၢ်ဖးထီၣ်ခဲအံၤန့ၣ် တၢ်တယာ်ဝဲလၢမ့ၢ်ဝဲဒၣ် sorry တၢ်ကတီၢ်ဃီနီၤ ဖဲလါ January 28 သီအနံၤအပူၤကွံာ် ဖိသၣ်လွံၢ်ဂၤဘၣ်ဒိဝံၤအလီၢ်ခံန့ၣ် ပှၤမၤဘူၣ်ဘၣ်တၢ်တဖၣ်လဲၤမၤရှဲလဲက့ၤဝဲဒၣ် ကျိချံလၢအက့အခီ တဖၣ်အိၣ်ဒံးဝဲဒၣ်ဘၣ်ဆၣ်နီၤ တၢ်ကဲထီၣ်အသးသတူၢ်ကလာ်ကါအံၤအဃိန့ၣ်နီၤ သဝီလီၢ်ကဝီၤဖိတဖၣ်အိၣ်ဝဲဒၣ်တၢ်ဘၣ်ယိၣ်ဘၣ်ဘှီလၢကျိချံတပိၢ်ဖးထီၣ်ဒံးဘၣ် တပိၢ်ထီၣ်ဒံးဘၣ်တဖၣ်န့ၣ် ကအိၣ်ဒံးဝဲအဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဖၣ်စံးဝဲဒၣ်န့ၣ်လီၤနီၤ. ကွံလၢၢ်တၢသဝီ, ကွံလၢၢ်တၢသဝီအံၤန့ၣ် အိၣ်ဘူးဝဲဒၣ်ဒီး ကွံလၢၢ်တၢ ဒုၣ်ဒါသုးမီၤစိရိၤအသုးကလၢၤဒီးအပူၤကွံာ်န့ၣ် တၢ်ခးလိာ်သးကဲထီၣ်အဆၢကတီၢ်န့ၣ် လီၢ်ကဝီၤဖိတဖၣ်ဃ့ၢ်ထီၣ်အိၣ်ကဒုအသးန့ၣ်လီၤနီၤ. ဒီးဖဲအပူၤကွံာ် 2022 နီၤ လါအီးကထိဘၢၣ်အပူၤန့ၣ် KNU သုးရ့ၣ် 17 ဒီး 18 ပာ်ဖှိၣ်ထီၣ်သးလဲၤထီၣ်ရှဲလဲမၤဘျီက့ၤဝဲဒၣ် ကွံလၢၢ်တၢသုးကလၢၤဝံၤအလီၢ်ခံန့ၣ်နီၤ လီၢ်ကဝီၤဖိတဖၣ်န့ၣ် က့ၤအိၣ်ကဆိးဝဲလၢ အကစၢ်ဟံၣ်ကစၢ်ဃီန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဟဲလၢတၢ်ဝံတၢ်ကၠိယနီၤ ဒီးကျိချံဒီးလီၤအိၣ်ဝံၤဒၢးကပၤဒီး ပှၤသးပှၢ်သ့ၣ်န့ၣ်မးတထံၣ်က့ဘၣ်နီၤ. တၢ်ဖိသၣ်မ့ၢ်ဒၣ်လိာ်ကွဲနီၤ လိာ်ကွဲလီၤကလဲၤလၢတၢ်ဆူးတၢ်ကတ့လၢ ထံၣ်ဝဲလၢတဃိၣ်ကျီတဃၣ်ကျါလီၤ ဆိကမိၣ်ဝဲလၢ တၢ်ဂဲၤလိာ်ကွဲတမံၤမံၤန့ၣ် လဲၤတီၢ်လိာ်ကွဲဒီးတၢ် တၢ်လၢခွ့ဘိန့ၣ် ပှၤခးထီၣ်ဝဲန့ၣ် တၢ်ရံး အရံးဝဲဒၣ် အပၣ်ညါမ့ၢ်တပှဲၤန့ၣ် ပိၢ်ထီၣ်တန့ၢ်ဘၣ်နီၤ. ကန့ၣ်အသိးန့ၣ် ဘၣ်အိၣ်ဒီးတၢ်ပလီၢ်ပဒီနီၤ. ကန့ၣ်ကမျၢၢ်ထံဖိကီၢ်ဖိဖဲန့ၣ်သ့ၣ်တဖၣ်န့ၣ် ခဲန့ၣ် တၢ်ဘၣ်ယိၣ်ဘၣ်ဘှီဝဲဒံးမးနီၤ. တဘၣ်အနီၢ်နီၢ်န့ၣ် ပဝဲဒၣ်ပှၤဘၣ်မူဘၣ်ဒါလၢသုးလၢသ့ၣ်တဖၣ်န့ၣ် ကဘၣ်လူၤရှဲ ပှၤမ့ၢ်က့ၤအိၣ်လံမးန့ၣ် သဝီပူၤန့ၣ် ကဘၣ်ရှဲမးနီၤ. ကဘၣ်ဟးထိးကွၢ်ဒီးစဲးမးနီၤ. လၢစဲးလၢပှၤန့ၣ် ကျိချံပှၢ်သၣ်မ့ၢ်အိၣ်န့ၣ် အဝဲဒၣ်အကသီမးနီၤ ကပျးသး. မ့ၢ်ထံၣ်ဘၣ်လံဒီး ရှဲလဲၣ်မၤပျၢ်ဝ့ၢ်မးနီၤ လီၢ်ကဝီၤတခါတခါတခါနီၤ. ဒီးဃိၣ်ဃၢၤ တၢ်လီၢ်လၢတကြၢးလဲၤဒံးဘၣ်န့ၣ် ဘၣ်မၤသဝီဖိလဲၤဒံးဘၣ် ဘၣ်မၤကန့ၣ်လီၤနီၤ. ဒီးပှၤဖိသၣ်ဖိဒီးသံဂၤမ့ၢ်ခံဂၤတဘျီဃီလီၤနီၤ. မ့ၢ်လၢပဝဲဒၣ်ပှၤကညီဖိလီၤနီၤ. မၤတဘၣ်နီၤ သရၣ်ဝါတခူၣ်ကၢ်တခူၣ်လီၤနီၤ. ဘၣ်တဲယၤန့ၣ်လီၤနီၤ. အဝဲမ့ၢ်လၢသုးက့ဃုလီၢ်ပူၤနီၤ တၢ်ကစီၣ်ဒီးတမုာ်ဘၣ်နီၤ. တၢ်ကစီၣ်တၢ်ဒုးကစီၣ်လၢတဘိန့ၣ် တၢ်ကစီၣ်ဒီးမုာ်နီၤ. ဘၣ်ဆၣ်သနာ်က့ ပှၤဒုးတၢ်လီၢ်န့ၣ် တမ့ၢ်လၢပဝဲဒၣ် မ့ၢ်ကပၣ်ဃုာ်န့ၣ် ကွဲးထီၣ်ဒံးပၣ်ဝဲ မ့ၢ်လၢ PDF ဖိလဲၤလဲၤလီၤမးနီၤ. တဲဝဲဒၣ် ဒဝဲၢ်မးနီၤ ဒဝဲၢ်ရှံနီၤ ရွှေကူစစ်တပ်ဂိတ်စခန်းနဲ့ စခန်းကုန်းကိုနီၤ တိုက်ခိုက်သိမ်းပိုက်မှု စစ်ကောင်စီတပ်သား ငါးဦးသေဆုံးပြီးနီၤ လေးဦးအရှင်ဖမ်းမိ လက်နက် 11 လက်နှင့် ခဲယမ်းများသိမ်းဆည်းရရှိ ဘၣ်တဲလၢဝဲဒၣ် ကီၢ်သူလ့ၤပြၢလီၢ်ကဝီၤနီၤ သုးက့လွံၢ်လီၢ်ကဝီၤ ခဲအံၤန့ၣ် တၢ်ဒုးကစီၣ်ဖဲတဘီမးနီၤ ထီၣ်သ့ဝဲဒ်သိးသုးမီၤစိရိၤ တၢ်သမံသမိးတြဲၤဒီး စခန်းကုန်းန့ၣ် အဝဲဒၣ် စခန်းတၢ်လူၢ်ခိၣ်မးနီၤ. တၢ်လီၢ်ခံတီၤန့ၣ် ဒ်သိးသုးမီၤစိရိၤန့ၣ် ထံၣ်ဝဲအသံဝဲအကၠိန့ၣ်ယဲၢ်ဂၤ ဖီၣ်သမူန့ၢ်လွံၢ်ဂၤ န့ၢ်ဘၣ်တၢ်စုကဝဲၤန့ၣ် ကျိအီၤ 11 ခိၣ်ညါနီၤ. အနီၢ်နီၢ်န့ၣ် ကစံၣ်ဖျိးဝဲလၢအကၠိကျိတချုးဝဲန့ၣ် အိၣ်တနီၤဒံးနီၤ ခီလၢပှၤခွံဂၤလီၤမးနီၤ သံယဲၢ်ဂၤဒီးဖီၣ်သမူန့ၢ်လွံၢ်ဂၤဒီးပှၤခွံဂၤ လၢန့ၢ်တၢ်စုကဝဲၤန့ၣ် ကျိ 11 ခိၣ်ညါနီၤ ပဃုာ်ဒီးကျိဖးဒိၣ်တခိၣ်မးနီၤ. ကျိဖးဒိၣ်တခိၣ် ပၣ်ဃုာ်ဒီးစဲးလးတခိၣ်ဒံးနီၤ. ဝဲဒၣ်သုးက့လွံၢ်နီၤ တနီသရံၣ်ကီၢ်ဒီဘ့ၣ် ဒဝဲၢ်ကီၢ်ဆၣ်အကိာ်ပူၤ ရွှေကူ ဒုၣ်ဒါသုးမီၤစိရိၤအဂိတ်စခန်းနီၤ အစခန်းကုန်းနီၤ အစခန်းတၢ်လူၢ်ခိၣ်တၢ်လီၢ်ခံတီၤန့ၣ်နီၤ တၢ်လဲၤထီၣ်သ့န့ၢ်ဝဲဒၣ်အဃိဒီး ဒုၣ်ဒါသုးမီၤစိရိၤသံဝဲဒၣ်ယဲၢ်ဂၤ ဖီၣ်သမူန့ၢ်ဝဲလွံၢ်ဂၤနီၤ. မ့ၢ်ဝဲဒၣ်လၢဒူရကၣ်သုးကျိၤ ပှၤဘၣ်မူဘၣ်ဒါတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤလီၤနီၤ လါယနူၤအါရံၤ 29 သီ မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ် ဖဲဒဝဲၢ်ကီၢ်ဆၣ်ကိာ်ပူၤ ရှ့မုၣ်ထံနီၤ ရှ့မုၣ်ထံသဝီ ဒုၣ်ဒါသုးမီၤစိရိၤ ဂိတ်စခန်း အိၣ်ဆီလီၤဖဲရွှေကူ တၢ်သမံသမိးတြဲၤ စခန်းကုန်း တၢ်လီၢ်ခံတီၤ တၢ်လဲၤနုာ်ခးဝဲန့ၣ် တၢ်ခးလိာ်သးတၢ်ဒုးကဲထီၣ်ကတံာ်တာ်ဝဲဒၣ် 5 နၣ်ရံၣ်ညါလီၤနီၤ. တၢ်ကစီၣ်တဘိန့ၣ် လၢမဟါမ့ၢ်ယတဲလံဧါ တနီၣ်ဘၣ်လၢၤဘၣ်နီၤ. ဖဲန့ၣ်အခါန့ၣ် တဲလံဘၣ်ဆၣ်နာ်က့န့ၣ် အသံအစရီနီၤ တအိၣ်ဒံးမး အိၣ်လၢပှၤတထီၣ်ဒုးယါလဲၣ်နီၤ. ကန့ၣ်အသိးန့ၣ် တၢ်လဲၤထီၣ်ဒုးဝဲဒၣ်ဒုၣ်ဒါသုးမီၤစိရိၤအစခန်းတၢ်လီၢ်ဝဲန့ၣ် တၢ်သ့န့ၢ်ဝဲတၢ်စုကဝဲၤန့ၣ် ဒုၣ်ဒါသုးမီၤစိရိၤအကျိန့ၣ်နီၤ ကယ့မံစဲးလးတခိၣ်နီၤ NA4 န့ၣ်တခိၣ်နီၤ NA4 န့ၣ် အတွဲလိာ်သး 79 မးနီၤ NA3 န့ၣ်သၢခိၣ်နီၤ NA2 န့ၣ်တခိၣ် NA1 န့ၣ် လွံၢ်ခိၣ်နီၤ ဒီး 60 မမ အဝဲဒၣ် commando စ့ဘျီန့ၣ် တခိၣ်နီၤ 14 အဝဲဒၣ် ခီယီၢ်မ့ၣ်ပိၢ်န့ၣ် လွံၢ်ဖျၢၣ်တဒၣ် တဘျီ စံကွံာ်မ့ၣ်ပိၢ်န့ၣ် လွံၢ်ဖျၢၣ် လ့ခိမါန့ၣ် အဝဲဒၣ်ဘိချံးနီၤ ယဲၢ်ဖျၢၣ်နီၤ ဒီး phone န့ၣ် ဃိးဖျၢၣ်နီၤ ဒီးသုးတၢ်ပီၣ်တၢ်လီသ့ၣ်တဖၣ်အါဂီၢ်န့ၣ် တၢ်သ့န့ၢ်ဝဲဒၣ်န့ၣ်လီၤနီၤ. ဒီးတၢ်သ့န့ၢ်ဝဲဒၣ် တၢ်စုကဝဲၤ တၢ်လီၢ်တၢ်ကျဲဘျီန့ၣ် ဒုၣ်ဒါသုးမီၤစိရိၤအစခန်းကုန်းသ့ၣ်တဖၣ်န့ၣ် တၢ်ဒွဲၣ်အူဝဲကျးဃံကျါန့ၣ် သ့ၣ်ညါဘၣ်လီၤနီၤ. တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤမ့ၢ် ပှၤတီခိၣ်ရိၣ်မဲန့ၣ် ကိးဝဲလၢဒူရကၣ်သုးကျိၤနီၤ. ဒူရကၣ်သုးကျိၤတီခိၣ်ရိၣ်မဲဝဲဒၣ် မၤပာ်ဖှိၣ်မၤသကိးဝဲဒၣ်ဒီး DNLA နီၤ. ဒဝဲၢ်တၢ်ထူၣ်ဖျဲးသုးမုၢ်ဒိၣ်မးတဲယၤနီၤ DNLA မးနီၤ. ဒီးယ့ၤဖၠူၤကမျၢၢ်တၢ်ဒီသဒၢသုးမုၢ်ဒိၣ်လၢ YPPDF နီၤ. ဒီး Federal ဒူမူကဲ Drone သုးဒ့နီၤ FPF ဒီး ဒီညီနီၤသုးကျိၤ ထိၣ်ပှၢ်သုးကျိၤနီၤ ထိၣ်ပှၢ်သုးကျိၤ သုးဒ့တၢနီၤ ပာ်ဖှိၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကန့ၣ်အသိးန့ၣ် ကမျၢၢ်ထံဖိကီၢ်ဖိသ့ၣ်မ့ၢ်န့ၣ်တဖၣ်န့ၣ် ခဲအံၤန့ၣ် တၢ်ဒုးတၢ်ယၤန့ၣ်အိၣ်ဝဲဒၣ် ကီၢ်ပယီၤဒီဘ့ၣ်လီၤမးနီၤ. လီၢ်ကဝီၤဖဲသုးက့လွံၢ် ဖဲဒဝဲၢ်ဂ့ၤ ဘျ့းဂ့ၤ ဒဝဲၢ်တၢ်လီၢ်ဟီၣ်ကဝီၤန့ၣ် တၢ်ဒုးတၢ်ယၤန့ၣ်အိၣ်ဝဲကန့ၣ်အသိးန့ၣ် ခဲအံၤန့ၣ် တၢ်ဒုးတၢ်ယၤန့ၣ် အဝဲဒၣ်အသဟီၣ်ကဆူၣ်ထီၣ်မးနီၤ. အသကွီၢ်ကလဲာ်တၢ်ယၤဃိန့ၣ် ကမျၢၢ်ထံဖိသ့ၣ်တဖၣ်န့ၣ် ဘၣ်ဒိးဒူဒိးနၢ်နီၤ ဘၣ်အိၣ်လၢတၢ်ပလီၢ်သူၣ်ပလီၢ်သး ဘၣ်ဃးလၢသုးတၢ်ဟူးတၢ်ဂဲၤသ့ၣ်တဖၣ်န့ၣ်နီၤ. ခဲအံၤကန့ၣ်အသိးန့ၣ် တကးဒံးဘၣ် ဒုၣ်ဒါသုးမီၤစိရိၤအပှၤသ့ၣ်တဖၣ်စုဒုၣ်စုတီၤဖီလာ်လၢသုးဖိသ့ၣ်ဂ့ၤနီၤ လၢ ယဲသ့ၣ်တဖၣ်ဂ့ၤနီၤ ကမျၢၢ်ထံဖိကီၢ်ဖိလၢအမၤ အစုဒုၣ်စုတီၤ ပှၤမၤတၢ်ဖိသ့ၣ်တဖၣ်နီၤ မ့ၢ်အဲၣ်ဒိးဟဲပာ်ဖှိၣ်မၤသကိးတၢ်ဒီး ဒူရကၣ်သုးကျိၤန့ၣ်နီၤ ဟဲဝဲသ့ၣ်နီၤ ဒူရကၣ်သုးကျိၤန့ၣ် အဝဲ ကွဲမုာ်မးအဝဲသ့ၣ်န့ၣ်လီၤနီၤ. ဒီးလၢ သုးက့လွံၢ်တပၤန့ၣ် ဖဲမဟါနာ်က့န့ၣ် ဒုၣ်ဒါသုးမီၤစိရိၤပှၤဟဲပာ်လီၤတၢ်စုကဝဲၤ အိၣ်လွံၢ်ဂၤယဲနီၤ ဟဲပာ်လီၤတၢ်စုကဝဲၤယဲ တၢ်ဒုးတၢ်ယၤန့ၣ် တဆူၣ်ဘၣ်ဆၣ်န့ၣ် ပဟူးဂဲၤဝဲန့ၣ်န့ၣ် မၤဝဲကွ့ၢ်ကွ့ၢ်ယဲလီၤနီၤ. အကွဲးဖျါဖဲကီးန့ၣ်ဒီး ပဝဲဒၣ် KNLA KNDO KTLA တဖီၣ်ဃုာ်မးနီၤ မ့ၢ်ဝဲလၢ PDF ဖိလဲၣ်လဲၣ်မးနီၤ ဒဝဲၢ်တၢ်ထူၣ်ဖျဲးသုးမုၢ်ဒိၣ်နီၤ DNLA ဒီးအဝဲဒၣ် PDF လၢ YPDF နီၤ ဒီးအသုးန့ၣ်အိၣ်ဒီး drone သုးကရၢက့ၤဒီး အဝဲဒၣ် ဒေါင်းညီနုၢ် ထိၣ်ပှၢ်ဒီပုၢ်ဝဲၢ်အသုးကျိၤ ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. လၢပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤလၢအဂၤန့ၣ် တၢ်ကစီၣ်ထံၣ်ဘၣ်အဃိန့ၣ် ထံၣ်ဘၣ်ယဖဲတခါဒီး ခီမ့ၢ် သုးက့လွံၢ်လီၢ်ကဝီၤ မ့ၢ်လၢပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤမးနီၤ တဲပၠးဘၣ်ယမိၢ်ပၢ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤ. စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.